ကဲဒၣ် ဒ့ဒ့မုၣ်သုးက့လွံၢ်နီၤ, ဒီးသုးခိၣ်သးမံညီၤဖိနီၤ, အကဲဒၣ်သုးရဲၣ်လီၤတၢ်ကစီၣ်နီၤ, အဝဲဒၣ်န့ၣ် သုမ့ၢ်အဲၣ်သုပှၤကလုာ်န့ၣ် သုမ့ၢ်ရဲၣ်တၢ်ကစီၣ်န့ၣ် အဝဲဒၣ် ဒ်သိးပပှၤကလုာ်ကဃူကဖိးက့ၤသးအဂီၢ် ပပှၤကလုာ်အသးကဆူၣ်လၢကအိၣ်ဃူအိၣ်ဖိးသးအဂီၢ်န့ၣ် ပဘၣ်တဲလၢယ့န့ၣ်လီၤ. ဒ်န့ၣ်တခီနီၤ, အဝဲဒၣ်ပမ့ၢ်တဲလၢတၢ် တဲဒၣ်တၢ်အ့ၣ်လိာ်တၢ်အ့ၣ်ဆိးက့ယဲန့ၣ် အဝဲဒၣ်ပတဲလၢတၢ်လီၤမုၢ်လီၤဖးသဲးကအါထီၣ်ဘျီဒုန့ၣ် ခိၣ်နၢ်စ့ၢ်ကီးတဂၤတဂၤန့ၣ် ဒ်သိးဘၣ်အဃိန့ၣ် အကဲဒၣ်နီၤ ပထံၣ်အီၤလံနီၤ လၢတၢ်ဂီၤမူခံခါန့ၣ်ထံၣ်အီၤ တဲလိာ်သးလၢတဂၤ ပှၤလၢထံလၢကီၢ်ပူၤန့ၣ် အတၢ်အိၣ်သးန့ၣ် အဝဲဒၣ်သ့ၣ်ညါလိာ်သးလီၤ. အဝဲဒၣ်န့ၣ် သုမ့ၢ်တနာ်ဘၣ်န့ၣ် သုဟဲက့ၤအိၣ်သ့လီၤ လၢကီၢ်ပယီၤ သုကသ့ၣ်ညါဝဲတၢ်အိၣ်သးလီၤ. အဝဲဒၣ် ပတဲလၢ သုမ့ၢ်မၤအီၣ် YouTube သုမ့ၢ်မၤအီၣ်ကျိၣ်စ့လၢ YouTube သနာ်က့န့ၣ် တလိၣ်လၢသုမၤလီၤဖးသုပှၤကလုာ်ဘၣ်နီၤ. တၢ်ကစီၣ်လၢပှၤသုရၤလီၤန့ၣ် ရၤလၢအမ့ၢ်အတီ လၢအဝဲဒၣ်ပှၤဟံးနၢ်စိတၢ်ကစီၣ်ဒီးတဲနၢ်စိတဲအါနၢ်စိန့ၣ် အဝဲဒၣ်တၢ်ကစီၣ်တဖၣ်န့ၣ် တမ့ၢ်တမ့ၢ်တၢ်မ့ၢ်တၢ်တီဘၣ်နီၤ. အဃိန့ၣ် တၢ်လၢတၢ်ကစီၣ်န့ၣ် ဘၣ်ဘၣ်ကနၣ်မုာ်ဘၣ်ဒီးတမုာ်ဘၣ်လီၤ. တၢ်ကဲထီၣ်သးဝံၣ်အံၤန့ၣ် လၢနသုဂီၢ်ညိဖးဂ့ၤဖးမုာ်ညါမး လၢသုဂီၢ်န့ၣ်ဂ့ၤလီၤ မုာ်လီၤမ့ၢ်လီၤဖါတံၢ်ဧၢ. နာ်က့ဒီးလၢပဝဲပှၤလၢအအိၣ်လၢဝၤကျါ ကဆီဝါဘီတံၢ် ဒူဖိသဝီဖိအကျါတနီၤနီၤန့ၣ် တမ့ၢ်လၢအမုာ်ဘၣ်. တနီၤနီၤန့ၣ် ပျံၤတၢ်ဖုးတၢ်မ့ၢ် ပဘၣ်မၤအီၤဒၣ်ခဲမုၢ်ဆ့ၣ်မုၢ်ဂီၤ လဲၤထီၣ်က့ၤလီၤကျဲဝဲအံၤဒီး တၢ်ကဲထီၣ်သးလၢကျဲအိၣ်ဒီးပှၤပာ်လၢညါန့ၣ်ဒီး အဝံၤဒီးဖဲတၢ်ဆါ corona ဘၣ်န့ၣ် ဘၣ်တကၢလံဒီး ပလဲၤထီၣ်လဲၤလိၤယိာ်တဖျိဘၣ်ပှၤပာ်ကျဲ အဝံၤဒီးတၢ်ကဲထီၣ်သးဒီးပှၤပာ်ကျဲ ပဘၣ်လဲၤလၢကစၢၢ်ကလိ ဘၣ်ဘျီပကဟဲက့ၤဃုပှ့ၤတၢ် ပကဟဲက့ၤဒီးပၠးလၢတၢ်မုၢ်တၢ်ဆါဟံၣ် နက့ၤလၢကီၢ်ပယီၤဆူန့ၣ်ဟီ တညီနဟဲက့ၤလီၤလံ တညီနလိာ်သးကံၢ် ပမ့ၢ်တအိၣ် ပအိၣ်လၢယိၤကီၢ်ဒီးပှၤတနီၤနီၤဒီး ဒ်သိးထံတၢ်ဆၢပှၤဃ့ၢ်မှံဟးဖျိးဒီး ကလဲၤလၢယိၤကီၢ် ကသ့ၣ်ညါမ့ၢ်တၢ်မလး ခိၣ်ခိၣ်ရ့တအိၣ်လီၤ လၢယိၤကီၢ်ဒီးယိၤတတူၢ်လိာ်ဘၣ်. နအိၣ်ဖဲန့ၣ်ဒီး ဃုအိၣ်မူဒီးမၤန့ၢ်စ့ၢ် အိၣ်မုၢ်ဆ့ၣ်မုၢ်ဂီၤ အဝဲသ့ၣ်ဝဲတအဲၣ်ဒိးကဲဒိၣ်ဘၣ်. တအိၣ်ဒၣ်ဖဲအသးသမူကပူၤဖျဲးတသီဂီၢ်တသီဂီၢ်လီၤသၢမး. တၢ်ကဲထီၣ်သးဝံၣ်အံၤဒီး တနီၤနီၤညိကသူၣ်ခုသးခုအိၣ်လၢကီၢ်ချၢန့ၣ် ကဂ့ၤဘၣ်လၢအဝဲသ့ၣ်မဲာ်သးမး. ခီဖျိလၢတသ့ၣ်ညါဘၣ်. ယဲညိ ယသးခု ယတတဲဘၣ် ယတသးခုတတဲ နက့လၢယနီၢ်တဂၤကစၢ်ဂီၢ်ညိ ကဲထီၣ်တၢ်ကီတၢ်ခဲဘၣ်မနုၤလဲၣ်န့ၣ် ပလ့ၤလိၤဝဲဒၣ်ဝဲန့ၣ် ပဟဲက့ၤတီၢ်ဒၣ်တကိးထီဒ့သး ပဟဲက့ၤတီၢ်ဒၣ်မ့ၢ်ဟဲသးဖိသး ပလုၢ်အီၣ်တၢ်သးသမူဒီးတၢ်သူၣ်တၢ်ပျၢ်တစဲးတမှဲလီၤ. ကျဲပာ်နာ်က့ဒီးတီၤဆီဒီး ကျဲ အဝဲသ့ၣ်ပာ်ကျဲနာ်က့ဒီး ဟ့ၣ်လဲၤလိာ်ထီၣ်က့ၤလိာ်ပှၤလီၤ. ဒ်သိးသဝီဖိကဖံးကမၤဒီးထံဆၢကီၢ်ဆၢလၢသူၣ်အီၣ်ဖျါတၢ်ဘုဃုကန့ၣ်မး. အဃိန့ၣ် တၢ်ကဲထီၣ်သးကကါအံၤဒီး အဝဲသ့ၣ်အကီၢ်ဆၢဒီးဘၣ်ဒီသဒၢဝဲ, ဘၣ်ဒီသဒၢဒီးဘၣ်လဲၤထီၣ်ခီဒၣ် ဒ်သိးဒီးပှၤအိၣ်လၢဘီတံၢ်အဟီၣ်ခိၣ်ကပာ်လၢယိၤကီၢ်တအိၣ်ဒီးက့ၤမၤဘုလၢန့ၣ်ဒီး ဟဲက့ၤကၠီၣ်ဝဲလၢအံၤဒီးအီၣ်အီမၤဝဲကန့ၣ်ဒီး ကဲထီၣ်တၢ်ကီတၢ်ခဲလၢအဝဲသ့ၣ်ဝဲယနီၢ်ကစၢ်ဒၣ်ယဲစ့ၢ်ကီးကဲထီၣ်ကလီၤမး. အဃိန့ၣ်ဒီး နမ့ၢ်တဲတမံၤတဘၣ်တမံၤကလီၤ နာ်က့ဒီးနဲနတအိၣ်ဘၣ်လၢပလီၢ်ဘၣ်, နတသ့ၣ်ညါပတၢ်ကီတၢ်ခဲဘၣ် နသးခုဝဲမး. ယပှဲၤဟီ အဃိန့ၣ်မး ယတဲနၤ ပမ့ၢ်အိၣ်လၢသဝီပူၤတဂ့ၤ အိၣ်ဖဲန့ၣ်တဂ့ၤ ဃ့ၢ်ဝဲ ပကလဲၤဃ့ၢ်မတၤကဟ့ၣ်အီၤပှၤဟုသးလဲၣ်. နကဆှၢအီၤန့ၢ်ပှၤဟုသး, နကလုၢ်အီၤပှၤမး အဃိန့ၣ် နကဆိကမိၣ်ကၠီဒီးမးဖဲဒ်မး အဃိန့ၣ်မး ယတဲနၤ နမ့ၢ်အိၣ်ဘၣ်လၢပလီၢ်မး နကသ့ၣ်ညါဘၣ်လီၤအဃိန့ၣ် မ့ၢ်လီၤ ပယီၤန့ၣ်ပအဲၣ်ဒိးခးလီၤ ခးစၢ်ဟီ သးဟ့ပယီၤမၤအၢမၤနးပှၤဘၣ်ဃ့ၢ်မှံဟးဖျိး ယဖါတံၢ် ယပၢ်အဒီပုၢ်ဝဲၢ်အမုၣ်အခွါ ယပၢ်အကၠီ အနီၢ်အဝၤဒီး အဒီပုၢ်ဝဲၢ်ပယီၤခးသံတရူးဃီလွံၢ်ဂၤလီၤ. ပတသးပ့ၤနီၣ်ပသးဟ့ပယီၤလဲၤလီၤ နာ်က့ဒီး ပတၢ်တမံၤလၢပကမၤဒီးသုတဒုးကဲထီၣ်ထံဖိကီၢ် ဒူဖိသဝီဖိအတၢ်ကီတၢ်ခဲတဂ့ၤသ့မ့ၢ်ဘၣ်. နလဲၤမၤဝဲယဲန့ၣ်ဒီး ကဲလဲၣ်က့ၤလၢဒူဖိသဝီဖိတၢ်လဲၤထီၣ်က့ၤလီၤဖဲအီၤမၤဃ့ၢ်က့ၤန့ၣ် မညီလၢအဒိၣ်အထီမညီဆူဂၤညီဘၣ်ဃးအလိၤသ့ ဘၣ်ကူၣ်ဘၣ်ခဲဘၣ်ကီဘၣ်ခဲန့ၣ်သ့ ဘၣ်ကီဘၣ်ခဲဒၣ်ပဝဲပှၤန့ၣ်လီၤ. ဒူဖိသဝီဖိလၢ အီဒိၣ်အီတအိၣ်လဲၤထီၣ်က့ၤလီၤန့ၣ်လီၤ မ်အန့ၣ် နလီၤဝဲန့ၣ်ဒၣ်ဒီး မ့ၢ်လီၤ ကီၢ်ပယီၤ စီၤဒီးတပျဲက့ၤထီၣ်ဘၣ် လၢကီၢ်ပယီၤဒီးဟဲလီၤတဂ့ၤ ပဝဲပအိၣ်ဖဲဝၣ်ကျါဒီးဘီတံၢ်န့ၣ် ပလ့ၤလိၤက့ၤထီၣ်ခီဖျိလၢမနုၤအဃိလဲၣ် မ့ၢ်ပသးဖှံဒီးပလ့ၤလိၤဘၣ် တနီၤအိၣ်ဒီးဆူၣ်ဘၣ် ဟဲက့ၤလီၤဒီးပျးသး ဟဲက့ၤလီၤပှ့ၤအီၤတၢ် ဒီးအိၣ်လၢ အိၣ်ခံခီယဲၢ်ဘၣ် ပအိၣ်လၢပဘၣ်ဒီပနၢ်လီၤမးလၢထံဆၢကီၢ်ဆၢန့ၣ် နကအိၣ်လီၤကၠိလၢယိၤကီၢ်ဒီး တမ့ၢ်နကီၢ်န့ၣ် နဟံၣ်နဃီတအိၣ်ဘၣ်ဒီး နကမၤခီမၤသ့ၣ်မတၤကဒုးအီၤနၤလဲၣ်. နအိၣ်လၢကီၢ်ပယီၤဒီး တၢ်အိၣ်တၢ်ဆူးတၢ်ဆါ ပှၤမၤတကွၢ်ထွဲပှၤန့ၣ်ဒီး ပဘၣ်ဟဲက့ၤဃုအီၤ အဃိန့ၣ် ပအိၣ်မူလၢထံကီၢ်ဆၢတၢ်ယါန့ၣ်လီၤမး ပတသူၣ်လီသးကွံတၢ်ကဲဒိၣ်ကဲထီဘၣ် ပအဲၣ်ဒိးတၢ်ဒုးတၢ်ယၤတၢ်နီတမံၤ ပအဲၣ်ဒိးတၢ်မုာ်တၢ်ခုၣ် တၢ်ယိယိဖိလီၤ. ပမၤဖဲလဲၣ်မၤန့ၣ်က့ ပသံန့ၣ်က့ ပက့ၤကၠီၣ်တပာ်ဘၣ် မး ပသံန့ၣ်က့ ပက့ၤကၠီၣ်တပာ်ဘၣ်. ပတအဲၣ်ဒိးလၢပကကဲဒိၣ်လီၤဘီလီၤမုၢ်ဒ်ပှၤမၤပှၤမၤသ့ဒီးပှၤအီၣ်ဒၣ်ဝဲ ပှၤအိၣ်ဒၣ်ဝဲ နမၤဒီးတဂ့ၤဘၣ်ဒီးနဂီၢ် နမၤဂ့ၤဒီးနဂီၢ် တၢ်ခဲလၢာ်ခဲဆ့ နတၢ်ဟ့ၣ်ကၣ်နအိၣ်လၢကစၢ်ယွၤစုပူၤလီၤဖါတံၢ်. အဃိန့ၣ်မး တၢ်ကစီၣ်န့ၣ် တဲဝဲဒၣ်လၢ ပတဲသုပိာ်ပယီၤခံတဂ့ၤ, တဲသုလဲၤဒီးပယီၤတဂ့ၤ, နအိၣ်လၢပယီၤကီၢ်အပူၤ နအိၣ်လၢကီၢ်ပယီၤအပူၤန့ၣ် ပယီၤအဝးတရံးနၤ, မး, ဘၣ်ဘျီဘျီဒီးနအိၣ်ဒီးမီထိၣ်မီလံာ်ဒီး ပယီၤကိးနၤ, လဲၤ ယကလဲၤပိာ်နခံ, နဟၢအၢတဂ့ၤန့ၣ် နတဲအပှၤအိၣ်ဒီးဒုၣ်ဒါပှၤစၢၢ်ဒီးကျိဒီးကျါ နဟၢအၢနတသ့ဘၣ်, နဘၣ်အၢၣ်လီၤနာ်က့ဒီးပှၤလၢလဲၤခးဒီးတဒူၣ်ဒီး ခးလၢပယီၤအမီထိၣ်လဲလဲ, ခးလၢပယီၤဟဲဆှၢတၢ်အီၣ်ထဲပယီၤသုးတၢ်အယၤသးတမီမီထိၣ်ဘၣ်န့ၣ် အဝဲန့ၣ်ယဆိကမိၣ် ယတၢ်ထံၣ်ယကြၢးတကဲး, နလဲၤခးလၢပှၤ အဝဲန့ၣ်အီၤဘၣ်ဒီးဒူဖိသဝီ နပာ်ဒ့ၣ်ပာ်ကမၣ်ဒူဖိသဝီဖိသ့ဧါ နဘၣ်ပဲာ်ထံနီၤဖးကတၢ်ဂ့ၤ အကလုာ်ကလုာ်ဒီးသ့မးလၢယတၢ်ထံၣ်န့ၣ်သ့မးန့ၣ် နဆိကမိၣ်ကဒ်လဲၣ်. အဃိန့ၣ် တၢ်ကဲထီၣ်သးလီၤဒူဖိသဝီသ့ တဲသုကၠီဒီးပိာ်ပယီၤခံတဂ့ၤ, ပဝဲန့ၣ်က့ပကအဲၣ်ဒိးပိာ်ပယီၤအခံဧါ, ပယီၤမ့ၢ်တဒုးအီၣ်မၤဒုးအီၣ်ပှၤ, အဃိန့ၣ် တၢ်ကဲထီၣ်သးယဲအံၤန့ၣ် တၢ်ဃဲၤတၢ်တမ့ၢ်လီၤ ပှၤတနီၤနီၤနသူၣ်ခုသးခုလၢခးဘၣ်ပယီၤသံယဲအံၤယဲအံၤလီၤ. မ့မ့ၢ်ယဲယနီၢ်ကစၢ်တဂၤညါတသ့ၣ်ညါဘၣ်, ပယီၤတမ့ၢ်ယပၢ်ဘၣ်, ဟီတလုၢ်အီၣ်ယၤဘၣ်. အဃိတၢ်ကဲထီၣ်သးလၢထံကီၢ်စၢၤ အဝဲယက့ၤထီၣ်တဖျိဘၣ်. အဃိန့ၣ်ဒီး လၢပှၤအိၣ်တဆူၣ်အိၣ်တချ့ဘၣ်ခဲလၢာ်ဒီး ပျးသးတၢ်ကီလၢအဂီၢ်လီၤ. အဃိန့ၣ်မး တလိၣ်လၢပကသူၣ်ခုသးခုစၢၤလၢ တၢ်ကဲထီၣ်သးယဲယဲအံၤဘၣ် အဃိန့ၣ် ဘၣ်ကွၢ်ကပၤကပၤလီၤ. အဃိန့ၣ် တၢ်တလိၣ်ဝံၤတတိၤဝံၤန့ၣ်ဒီး ယသ့ၣ်ညါလၢၤဘၣ် အဃိန့ၣ်ဒီး နမ့ၢ်အဲၣ်ဒိး တဲဆါယၤဒီးတဲ နမ့ၢ်အဲၣ်ဒိးရၤလီၤယၤတဲယၤ တၢ်ကလုၢ်လၢယတဲပျးနၤန့ၣ်မး နခီဖျိလၢယတူၢ်တန့ၢ်ဘၣ် ယဲနာ်က့တမ့ၢ်လၢယအိၣ်ပူၤပယီၤဘၣ် ပယီၤယတအိၣ်ပူၤယတအဲၣ်ဘၣ် ယသးဟ့လဲၤလီၤနာ်က့ဒီး ပမၤတဘၣ်ဘၣ်မး ပတအိၣ်လၢကီၢ်ပယီၤဘၣ်ဒီး ပဟံၣ်လၢယိၤကီၢ်ဒီး တအိၣ်ပလုၢ်ပသးသမူ ပလဲၤလဲၤက့ၤက့ၤထံဆၢကီၢ်ဆၢ ပကသံဆံးခါ ပတသ့ၣ်ညါဘၣ်. ပသံယၤပက့ၤကၠီၣ်တပာ်ဘၣ် ပမၤတအါအါဂီၢ်နာ်က့ အိၣ်ဒၣ်ဖဲပအိၣ်မူပလဲၤက့ၤဖံးမၤအီၣ်ဘၣ်မုာ်မုာ်ခုၣ်ခုၣ်လီၤ ပတအဲၣ်ဒိးတၢ်ကီတၢ်ခဲတၢ်ကိၢ်တၢ်ဂီၤလီၤဒၣ်ဝဲ. အဃိန့ၣ်မး တဂၤဒီးတဂၤကြၢးပဲာ်ထံနီၤဖးဆိကမိၣ်တၢ် တချုးလၢနကမၤဘၣ်န့ၣ် ဆိကမိၣ်တၢ်မ့ၢ်တၢ်တီတၢ်လိၤတုၤလီၤဆဲးသ့မး. တမ့ၢ်လၢယသးဟ့ယပှၤကလုာ်ဘၣ် တမ့ၢ်လၢယတအဲၣ်ယပှၤကလုာ် ယၤနပှၤကညီလီၤ. ယအဲၣ်လီၤ. နာ်က့ယဆီၣ်ထွဲလီၤမၤစၢၤလီၤလၢအလီၢ်ဒီးအလီၢ်သ့မး တၢ်တမံၤလၢပကမၤန့ၣ် သုတကဲထီၣ်က့ၤတၢ်ကီတၢ်ခဲလၢပှၤဂၤအဂီၢ်တဂ့ၤန့ၣ် ပဘၣ်ကွၢ်ထံဆိကမိၣ်သ့မး. နီၢ်နီၢ်ဖိန့ၣ် မ့ၢ်စ့ၢ်ကီးပှၤတဂၤလၢနီၤ ဖဲသဝီပူၤန့ၣ် အဝဲဒၣ်မ့ၢ်စ့ၢ်ကီးပှၤ မၤအီၣ်ဝဲဒၣ် ဒ်သိးဒီး မုၢ်ကျိၤဝဲၤပှဲၤလၢအမ့ၢ်ဝဲဒၣ်တၢ်ဃ့ၢ်ဝံမ့ၤ တၢ်သီၣ်ဆှံဝဲဒၣ်ပှၤကညီဖိနီၤ တၢ်သီၣ်ဆှံဝဲဒၣ်ပှၤကညီဖိ ဒီးဒိးန့ၢ်ဘၣ်ဝဲဒၣ်အဘူးအလဲ နာ်က့န့ၣ်လၢအဝဲပာ်ဖျါထီၣ်ဖဲအံၤန့ၣ် တဲဝဲဒၣ်လၢအဝဲ မၤအီၣ်ဝဲဒၣ်နီၤ မုၢ်ဆ့ၣ်မုၢ်ဂီၤတၢ်သူၣ်လီၤသးသမူလၢအမ့ၢ်ဝဲဒၣ်မဟဲသၣ်သ့ၣ်နီၤ ဒီးပထီသၣ်သ့ၣ် ဒီးအဝဲသ့ၣ်မၤဝဲဒၣ်နီၤ ပကတဲယၤတကိးသၣ်သ့ၣ် နအဝဲအသ့ၣ်မၤအီၤဒီးသူၣ်လီၤသးသမူတနံၤနုၤ ဘၣ်ဆၣ်သနာ်က့န့ၣ် လၢသဝီဖိတဂၤအတၢ်ပာ်ဖျါနီၤ သဝီဖိတဂၤဒီးသဝီဖိအဂုၤအဂၤန့ၣ် အတၢ်ပာ်ဖျါန့ၣ် တဲဝဲဒ်အံၤ အဝဲသ့ၣ်မၤဘၢဝဲဒီးနီၤ ပှၤတတုၤန့ၣ် အဝဲသ့ၣ်သီၣ်ဆှံဝဲဒၣ်နီၤ ပှၤပဒံသဲၣ်ဒူၣ်န့ၣ်မးလၢ ပှၤခီၣ်တဃၢၣ်ဒူၣ်န့ၣ်မး လၢပှၤကွၢ်ကွၢ်လၢကူတဃၢၣ်ဖိဒူၣ်န့ၣ် ဝဲန့ၣ် အတၢ်ဖံးတၢ်မၤလီၤနီၤ အဝဲတၢ်မၤပှၤတတုၤန့ၣ် မ့ၢ်ဝဲဒၣ်မၤန့ၢ်ဝဲဒၣ်နီၤ တၢ်ဖံးတၢ်မၤလၢ ဒုၣ်ဒါတၢ်ဖံးတၢ်မၤလီၤ. ဘၣ်မနုၤဃိ ယပျးကွၢ်ကီသုဘၣ် ယတၢ်ဘိၣ် ယအထီၣ်လီၤကီသမး ဒီးယကလဲၤလၢစံးက့န့ၣ်ဒီး ယဘၣ်တီၣ်ထီၣ်လီၤန့ၣ် မၤပိာ်ဘၣ်ဖှီၣ်မၤစၢၤလီၤဒီး ဆိကမိၣ်လၢယတတဲအါထီၣ်တၢ်လၢၤဘၣ်မး, ယအဲၣ်ဒိးတဲ ယအဲၣ်ဒိးတဲဒ်သိးတစဲး, တချုးလၢယက့ၤနုာ်လီၤလၢကီၢ်ပယီၤပူၤဒီး စ့ယါတအိၣ်ဘၣ်န့ၣ်မး, အံၤဒ်န့ၣ်တအိၣ်ဘၣ်န့ၣ် ယအဲၣ်ဒိးဒုးသ့ၣ်ညါယဲဒၣ်, ယအဲၣ်ဒိးစံးကတိၤလီၤတၢ်ဆူ ကမျၢၢ် ဒီပုၢ်ဝဲၢ်မး, မုၣ်ဖိခွါဖိ ပဒံဆွေမျိုး, ဒံဖိသကိးဖိ ပှၤလၢအဘၣ်ထွဲဒီးယၤသ့ၣ်တဖၣ်မ့ၢ်ဂ့ၤဒီး ယသကိးမးလၢကီၢ်ချၢ, ဒီးသရၣ်သမါသ့ၣ်တဖၣ်မ့ၢ်ဂ့ၤမး, ပလၢကဲဒီသကိးဒီးယၤလၢ Facebook သ့ၣ်တဖၣ်မ့ၢ်ဂ့ၤ, ခီဖျိလၢယတၢ်စံးတၢ်ကတိၤမး, ခီဖျိလၢယတပဲာ်ထံနီၤဖးတၢ်ဘၣ် ခီဖျိလၢယအဲၣ်လီၤယသး, ယဃုဒၣ်ယဲယတဂၤတၢ်ဘၣ်ဘျုးဃုန့ၣ်မး, တၢ်စံးတၢ်ကတိၤလၢယကတိၤဒီးလၢဖါတံၢ်သးမံယီၤဖိသ့ၣ်တဖၣ်အအိၣ်န့ၣ်မး, ဖါတံၢ်သးမံယီၤဖိအအိၣ်န့ၣ်, ယတဆိကမိၣ်လၢကကဲစ့ၢ်ကီးတၢ်ကီတၢ်ခဲလၢပှၤအဂီၢ် ခီဖျိလၢယတဆိကမိၣ်ဘၣ်အဃိန့ၣ်ဒီး တၢ်စံးတၢ်ကတိၤဖိသ့ၣ်တဖၣ်န့ၣ်မး, အလဲၤမၤဘၣ်ဒိဝဲဒၣ် ပပှၤ ပပျုၤကမျၢၢ် ပပှၤကညီ သုးခိၣ်သနၢ်ပရူးပှၤသုးဒူဖိသ့ၣ်တဖၣ်မ့ၢ်မး, အသးအဃိန့ၣ် တၢ်စံးတၢ်ကတိၤလၢယကတိၤသ့ၣ်တဖၣ်မ့ၢ်န့ၣ် ယမ့ၢ်ကတိၤကမၣ်ဘၣ်သုဒီး မ့ၢ်ကမၣ်ဒီးဝံသးစူၤဘၣ်ယၤမး ယၤမး, ဒီး တမ့ၢ်လၢ ယထီဒါ ယပှၤကလုာ်လၢအဖီတၢ်ထံကဝဲၤဘၣ်မး, မ့ၢ်ယထီဒါဘၣ်, ယပာ်ဒံးကမၣ်ဝဲသ့ၣ်ဘၣ် ခီဖျိလၢ ယတၢ်ဆိကမိၣ်ဆိကမးစှၤ ယတၢ်ကူၣ်ဘၣ်ကူၣ်သ့စှၤဒီး ယတဲဒၣ်တၢ်သ့ၣ်တဖၣ်မ့ၢ် ဘၣ်ဒိဆါဘၣ်သုသးဒီး သုကဝံသးစူၤဘၣ်ယၤမး ဒီးပဒီပုၢ်ဝဲၢ်မုၣ် လၢသုးက့လွံၢ်မး, မုၣ်တဂၤလၢပှၤဆှၢန့ၢ်အတၢ်ကစီၣ်န့ၣ်မး, ယဃု တၢ်စံးတၢ်ကတိၤလၢယကတိၤဒီး မ့ၢ်ဘၣ်မ့ၢ်ဆါနသူၣ်နသးဒီး နက မ့ၢ်ကမၣ်ဒီး နကဝံသးစူၤဘၣ်ယၤသ့မး. အန့ၣ်မ့ၢ်ယတၢ်တဲနီၢ်နီၢ်လီၤသ့မး, တၢ်ဃ့ဝံသးစူၤနၤလၢ မ့ၢ်ဒီး ပှၤဆှၢန့ၢ်နၤတၢ်ကစီၣ်လၢယမၤဃုာ်ဒီးပယီၤ, ယကဲပယီၤအထွံၣ် ယကဲပယီၤအကုၢ်ဒုတမ့ၢ်ဘၣ်မး. တမ့ၢ်ဘၣ်မး, ယတမၤပယီၤတၢ်မၤ ယကဲပယီၤအကုၢ်ဘၣ်မး, လၢယတသ့ၣ်ညါလီၤစ့ၢ်ကီးသးဒီးပယီၤဟးမူ, ပယီၤဟးမူအမါဒီးပယီၤနီတဂၤဘၣ်မး. နတဲတၢ်ဝဲန့ၣ်သ့ၣ်တဖၣ်မဲာ်ညါန့ၣ်ဒီး တမ့ၢ်လၢအမ့ၢ်ခဲလၢာ်ဘၣ် လၢအမ့ၢ်န့ၣ်မ့ၢ်လၢယအဲၣ်ယသး ယမၤကီၢ်ထီဒ့, သုမ့ၢ်ဟဲသးခီဖျိလၢယတၢ်ဘၣ်ဘျၢအိၣ်ဒီး ယတဲဒီး ကဲထီၣ်တၢ်ကီတၢ်ခဲအဃိန့ၣ် မ့ၢ်ဒီးယဝံသးစူၤနၤမး, နဝံသးစူၤပှၤကိးဂၤဒဲး ပှၤကမျၢၢ်လၢ အဝဲသ့ၣ်လၢ comment ယၤ လၢတသ့ၣ်ညါယၤဘၣ်သ့ၣ်တဖၣ်မ့ၢ်ခဲလၢာ်ခဲဆ့မး, အဃိန့ၣ် ယဝံသးစူၤဘၣ်သုမး. ဒီး သုတဲယၤန့ၣ် သုလဲၤတဲယၤန့ၣ်မး, ယကနၣ်န့ၣ် ယတသးထီၣ်နၤဘၣ်မး, နတဲယၤမျိုးမျိုး နတသ့ၣ်ညါယၤဘၣ်မး, နတသ့ၣ်ညါလီၤတံၢ် ပှၤလၢအဆှၢနတၢ်ကစီၣ်တဂၤန့ၣ်က့ ယတပာ်ဒ့ၣ်ပာ်ကမၣ်အီၤဘၣ်မး. အဝဲထံၣ်ဘၣ်လၢအဂ့ၤ, ထံၣ်ဘၣ်လၢအဂ့ၤဒီး ကပာ်လီၤဝဲလီၤမး, ကတဲဒီးအဝဲယတသးထီၣ်အီၤဘၣ်မး, အဝဲတဲတၢ်မ့ၢ်တဂ့ၤဘၣ်ဒီး အဂီၢ်လီၤ, ယမၤတၢ်မ့ၢ်တဂ့ၤဘၣ်ဒီးယဂီၢ်လီၤမး. လၢဝၣ်ကျါဟံၣ်ခိၣ်အဖျၢၣ် 20 ဘျဲၣ်န့ၣ်မ့ၢ်လၢမး ပှၤမၤအီၤသ့ထဲယၤ, ဒီးဟံၣ်ခံဖျၢၣ်သၢဖျၢၣ်န့ၣ်တမ့ၢ်ဘၣ်မး, ပှၤမၤသ့အိၣ်ဒီဒူၣ်ဒီးပှၤလဲၤထီၣ်က့ၤလၢမး. နာ်က့ယတတဲပှၤဂၤဘၣ်, ပှၤမၤသ့ဒီးပှၤအီၣ်ပှၤအိၣ်လီၤ. ခီဖျိလၢယပာ်သးတသ့ဘၣ်, ခီဖျိလၢ ယတၢ် ယကိးယသးတန့ၢ်ဘၣ်, ခီဖျိလၢ ယတအိၣ်ဒီးတၢ်ဝံသးစူၤတၢ်ဆီၣ်လီၤသးဘၣ်အဃိန့ၣ်ဒီး ယလဲၤဆှၢဘၣ်တၢ်ကစီၣ်လၢ ဖါတံၢ်သးမံယီၤဖိအအိၣ်ဒီး ယတဲဘၣ်လၢ နအိၣ်လၢကီၢ်ချၢန့ၣ် နသးခုမး, ပှဲၤသးတခုဘၣ် ခီဖျိတၢ်စံးတၢ်ကတိၤသ့ၣ်တဖၣ်ညါအဃိန့ၣ်ဒီး ကဲထီၣ်တၢ်ကီတၢ်ခဲလၢပှၤကလုာ်လၢအဖီလာ်သုစကွဲးအဂီၢ် ဒီးပှၤကလုာ်အါဂၤလၢဟီၣ်ချၢဒီဘ့ၣ်ညါမး အဂီၢ်အဃိန့ၣ် ယဃ့ဝံသးစူၤဘၣ်သုလၢသုကပျၢ် ယတၢ်ကမၣ် ယတၢ်စံးတၢ်ကတိၤသ့ၣ်တဖၣ်မ့ၢ်ညါန့ၣ် မ့ၢ်မၤဆါဘၣ်သုသးဒီးမး ယမ့ၢ်ပှၤကညီဖိတဂၤစ့ၢ်ကီးလီၤမး ယဆိကမိၣ်လၢတၢ်ကကဲထီၣ်သးဒ်အံၤဘၣ်မး ဒီး ယသးမိၣ်တဲ ယတအဲၣ်ဒိးဟဲတဲပူၤဖျဲးလီၤယသးဘၣ်မး ယအိၣ်ဒၣ် ယကတဲဒၣ်လၢ ယတမၤဃုာ်ဒီးပယီၤဘၣ်, ယတကဲပယီၤအပှၤဘၣ်မး, ယမ့ၢ်ပှၤကညီဖိတဂၤ ယမ့ၢ်ထီၣ်ပှၤဒီးပှၤယိၤကီၢ်ဖိသနာ်က့ဒီး တမ့ၢ်လၢယသးလီၤပယီၤ ယသးလီၤသုတရဆါဘၣ်မး, အဃိန့ၣ်ဒီး တၢ်ကတိၤသ့ၣ်တဖၣ်ညါန့ၣ် ယကနၣ်န့ၣ် ယဆါဘၣ်ယသးန့ၣ်က့ ယတူၢ်လိာ်အီၤန့ၣ်လီၤမး.